တနံၤညါအံၤ ယကတဲဘၣ်ဃးဒီး လၢ Yugoslavia န့ၣ် လီၤပှီၤအဂ့ၢ်န့ၣ်, အဃိန့ၣ်ဒီး ကတဲပၠးမ့ၢ်ဒၣ် တၢ်ဟ့ၣ်ခီဟ့ၣ်နီၤလီၤမ့ၢ်နီၤ, ကတဲပၠးဘၣ်ဃး Yugoslavia အဂ့ၢ်မ့ၢ်နီၤ. Yugoslavia န့ၣ် လီၤပှီၤဝဲဒၣ်န့ၣ် လၢလါ June 25 သီ 1991 မ့ၢ်နီၤ. အဃိန့ၣ် လၢ Yugoslavia န့ၣ် အဝဲန့ၣ် လၢအကဲဝဲထံကီၢ်တဘ့ၣ်လၢ အိၣ်သူၣ်လီၤအသးလၢပတဲယၤလၢ အကဲဝဲဒၣ်လၢ federal ထံကီၢ်လီၤမ့ၢ်. လၢခံန့ၣ် ပတဲမးလၢဖုၣ်လၢလၢာ်န့ၣ် ခီမီန့ၣ် federal နာ်က့န့ၣ် တၢ်ဘၣ်ဘျီးဘၣ်ဒါ တၢ်သးလီၤပျီသ့ၣ်တဖၣ်ဒီး တၢ်တမၤထွဲအီၤဘၣ်ဒီး ပတဲလဲၤကဲထီၣ်တၢ်ကီတၢ်ခဲ တၢ်အ့ၣ်လိာ်ဝါလိာ်ဒီး လၢခံကတၢၢ်န့ၣ် ပတဲမးလၢ အဝဲထံကီၢ်ဝဲန့ၣ် လီၤပှီၤဒီး ကဲထီၣ်က့ၤဝဲထံကီၢ်တဘျုးဘ့ၣ်ညါမ့ၢ်နီၤ. အဝဲန့ၣ် အဃိန့ၣ် Yugoslavia န့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် အဝဲန့ၣ် တၢ်ဒုးတၢတဘျီ ခံဘျီတဘျီဝံၤလီၢ်ခံန့ၣ် Yugoslavia န့ၣ် Yugoslavia န့ၣ် အဝဲန့ၣ် ဟဲသူၣ်အသးန့ၣ် ပာ်ဖှိၣ်အသးလၢ ပှၤသၢဒူၣ်မ့ၢ်နီၤ, လၢကီၢ် Hungary တဒူၣ်, ဒီးအဝဲဒၣ်လၢ အဝဲ Austro-Hungary တဒူၣ်, ဒီးလၢ Serbia န့ၣ်မ့ၢ် ပာ်ဖှိၣ်အသး, ပှၤခံဒူၣ်န့ၣ် ပာ်ဖှိၣ်အသးဒီး ပတဲမးလၢခံန့ၣ် သူၣ်ထီၣ်ဝဲထံကီၢ်တဘ့ၣ်မ့ၢ်, ပှၤလၢပာ်ဖှိၣ်အသးသ့ၣ်တဖၣ်ဒီး ပှၤလၢအဂၤန့ၣ် ပာ်စၢၤလီၤ ကိးဝဲဒၣ်လၢ စီၤပၤလၢအဂၤသ့ၣ်သိးလၢ 1929 န့ၣ် ဖဲန့ၣ်အခါန့ၣ် Serbia စီၤပၤမ့ၢ်ဂ့ၤ, Croatia စီၤပၤမ့ၢ်ဂ့ၤ, Slovenia စီၤပၤမ့ၢ်ဂ့ၤဒီး ပှၤသ့ၣ်တဖၣ်န့ၣ် အိၣ်ဖှိၣ်လိာ်သးမ့ၢ်, ပှၤသၢဂၤန့ၣ် ပှၤတဒူၣ်န့ၣ် ပာ်ဖှိၣ်လိာ်သးလၢခံဒီး သူၣ်ထီၣ်ဝဲထံကီၢ်တခါ ကိးန့ၢ်ဝဲမံၤလၢ Yugoslavia မ့ၢ်နီၤ, လၢ 1946 န့ၣ်မ့ၢ်နီၤ. ဒီးပတဲမးလၢအဝဲ လၢခံကတၢၢ်န့ၣ် ကိးဝဲဒၣ်လၢ အခီမီထံကီၢ်ဝဲန့ၣ် အကဲဝဲဒၣ်ကိးဝဲဒၣ်လၢ Socialist Federation မ့ၢ်ဝဲန့ၣ် လၢထံကီၢ်ဝဲအပူၤန့ၣ် ကိးဝဲဒၣ် Republic အကဲဒ်အိၣ်စ့ၢ်ကီးဒီးကီၢ်လီၤဆီသဘျ့လၢကီၢ်ပူၤန့ၣ် အိၣ်ဝဲဒၣ် Croatia, Montenegro, Serbia, Slovenia, Bosnia ဒီး ဝဲ Herzegovina မ့ၢ်ဒီး Macedonia ဒီးအဝဲဒၣ်ထံကီၢ်သ့ၣ်တဖၣ်အံၤ ပတဲမးလၢအဝဲတူၢ်လိာ်ဒီးအၢၣ်လီၤသကိးဝဲဒၣ်လၢကသူၣ်ထီၣ်ဝဲထံကီၢ်တဘ့ၣ် ပှၤတဒူၣ်အံၤမ့ၢ်နီၤ, ထံကီၢ်တဘ့ၣ် ကိးန့ၢ်ဝဲမံၤလၢ Yugoslavia ဒီးအိၣ်သူၣ်ထီၣ်ဝဲလၢ Socialist Federal အဖီခိၣ်မ့ၢ်နီၤ, ကဝဲန့ၣ် Federal ခီမီလဲၤလၢတၢ်မၤသကိးသကိးအဖီခိၣ်မ့ၢ်နီၤ, ကိးဝဲဒၣ်လၢ Socialist Federal Republic of Yugoslavia မ့ၢ်နီၤ. ဒီးပမ့ၢ်ကွၢ်လၢဟီၣ်ခိၣ်ဂီၤန့ၣ် အဝဲန့ၣ် ကဲဝဲ Yugoslavia မ့ၢ်နီၤ. Yugoslavia န့ၣ် အဝဲန့ၣ်လၢတချုးလၢအလီၤပှီၤဒံးဘၣ်အခါမ့ၢ်နီၤ. Yugoslavia န့ၣ် အိၣ်ဘူးဝဲဒၣ်ဒီး Bulgaria, အိၣ်ဘူးဝဲဒီး Romania, အိၣ်ဘူးဝဲဒီး Hungary, ဒီးအဝဲန့ၣ် အိၣ်ဝဲဒီး Greece မ့ၢ်နီၤ. အဝဲန့ၣ် တချုးလၢ Bulgaria လီၤပှီၤဒံးဘၣ်အခါမ့ၢ်နီၤ. အဝဲဟီၣ်ခိၣ်ဂီၤန့ၣ်မၤသးယဲန့ၣ်မ့ၢ်နီၤ. ဒီးပတဲကတၢ်ကတိၤလၢလၢ်လၢခံန့ၣ် ဒ်သိးယတဲလီၤ ခီဖျိလၢ federal တၢ်အိၣ်သးန့ၣ် တဘၣ်ဂီၢ်ဘၣ်ဒွါဘၣ်ဒီး ကဲထီၣ်တၢ်ကီတၢ်ခဲ တၢ်အ့ၣ်လိာ်ဝါလိာ် ခီမီန့ၣ် တၢ်လၢနမၤတၢ်အၢၣ်လီၤတၢ်မၤသကိးမ့ၢ်န့ၣ် အတကဲ ပတဲလဲၣ် တၢ်လၢ federal ထံကီၢ်န့ၣ် မ့ၢ်ကွၢ်လၢမုၢ်မဆါတနံၤညါန့ၣ် အမုာ်ခုၣ်န့ၣ်အိၣ်စှၤကိးဘ့ၣ်လီၤမး. အတကဲလၢအ့ၣ်လိာ်သးဝါလိာ်သး ကဲထီဘိလီၤမး. အဃိန့ၣ်ဒီး လၢခံကတၢၢ်န့ၣ် ပတဲမးလၢတၢ်ကတိၤလၢလၢာ်န့ၣ် Yugoslavia န့ၣ်ဒီး ပှၤလၢအမၤသကိးတၢ်မုၢ်ကီၢ်တဒူၣ်န့ၣ် ယကၢ်သိးလၢယပာ်ဖဲဝဲန့ၣ်တခံန့ၣ် အိၣ်ဒုးအဝဲမၤက့ၤဝဲကစၢ်ကီၢ်လီၤဆီမး ခီမီ မၤသကိးတကိးန့ၣ် ပှၤတဘၣ်ဂီၢ်ဖီဒ့ဒိၣ်ဝဲလၢခံဒီး Slovenia န့ၣ် ဒုးအိၣ်အဝဲကဲထီၣ်က့ၤကစၢ်ကီၢ်လီၤဆီ ခီမီကဲကီၢ်သဘျ့တဘ့ၣ်, Croatia ဒီးကဲထီၣ်က့ၤကီၢ်သဘျ့တဘ့ၣ်, လၢခံဒီး Bosnia နာ်က့န့ၣ် ကဲထီၣ်က့ၤကီၢ်သဘျ့တဘ့ၣ်, ဒီး Montenegro နာ်က့န့ၣ် ကဲထီၣ်က့ၤကီၢ်သဘျ့တဘ့ၣ်, Macedonia နာ်က့န့ၣ် ကဲထီၣ်ကီၢ်သဘျ့တဘ့ၣ်, ဒီးခဲခဲန့ၣ် အိၣ်က့ၤဝဲ Serbia မး Serbia န့ၣ် ဘၣ်တၢ်သ့ၣ်ညါအီၤဒ်သိးလၢ အဝဲန့ၣ် အကဲဝဲဒၣ် Yugoslavia မိၢ်ပှၢ်လၢခီၣ်ထံးဂၤန့ၣ် အဝဲ base လၢအဝဲ Serbia မးနီၤ. အဃိန့ၣ်ဒီး ခဲခဲန့ၣ် လၢခံန့ၣ် ကဲကဒီး Kosovo တဘ့ၣ်ဒီးမးနီၤ အဝဲန့ၣ် Kosovo. အဃိန့ၣ်ဒီး တၢ်လၢ အဝဲဒၣ် Yugoslavia လီၤပှီၤန့ၣ် ခီမီပတဲမးလၢ တၢ်လၢတၢ်မၤသကိးသကိးန့ၣ် မ့တမ့ၢ်လၢ ပတဲလဲၣ် တၢ်ဝံသးစူၤအိၣ်ဘၣ်, မ့တမ့ၢ်လၢတၢ်နၢ်လၢသးအိၣ်ဘၣ်, မ့တမ့ၢ်လၢတၢ်အဲၣ်တၢ်ကွံအိၣ်ဘၣ်န့ၣ် တၢ်မၤသကိး အီၣ်သကိးလၢထံကီၢ်လံတကလုာ်န့ၣ် အတကၢတခီဘၣ်မး ခီမီတအိၣ်ဂၢၢ်တအိၣ်ကျၢၤဘၣ် လၢခံန့ၣ် ဘၣ်လီၤပှီၤလီၤမး အတၢ်လဲၤယါန့ၣ် ဒီးမ့ၢ်တဲက့ၤတၢ်ကတိၤလၢအဖုၣ်န့ၣ်ဒီး ကၢ်သိးယတဲမုၢ်ကီၢ်န့ၣ်လီၤ. ပှၤသ့ၣ်တဖၣ်ဒီး စးဖဲ 1991 ဒီး ဖဲန့ၣ်ဆၢကတီၢ်န့ၣ်ဒီး ပတဲလဲၣ် အဝဲန့ၣ် တၢ်ဘၣ်ဂီၢ်ဖီဒ့တအိၣ်ဘၣ်ဒီး ပှၤသ့ၣ်တဖၣ်န့ၣ်ဒီး ဘိးဘၣ်ရၤလီၤက့ၤတၢ်သဘျ့တခါ ထံကီၢ်သ့ၣ်တဖၣ်န့ၣ် ဘိးဘၣ်ရၤလီၤက့ၤတၢ်သဘျ့တဘ့ၣ်တဘ့ၣ်တဘ့ၣ်နီၤ ဖဲ 1991 န့ၣ်မးနီၤ. အဝဲန့ၣ် ပထံၣ်ဘၣ်လၢ ပှၤလၢအဘိးဘၣ်ရၤလီၤတၢ်သဘျ့ဖဲ 991 န့ၣ် Bosnia ဘိးဘၣ်ရၤလီၤတၢ်သဘျ့, Croatia ဒီးဘိးဘၣ်ရၤလီၤတၢ်သဘျ့, အဝဲ Macedonia ဒီး ဘိးဘၣ်ရၤလီၤတၢ်သဘျ့ တဘျီပှၤတဒူၣ်အံၤမး လဲၤဝဲတဆီတဆီတဆီမးနီၤ ပတဲ တုၤဝဲလၢခဲခဲအံၤန့ၣ် ပတဲမးလၢအအိၣ်က့ၤဝဲလၢ Kosovo တခါလီၤမး လၢ အတၢ်သဘျ့ ပကတဲမးလၢကန့ၢ် 100% န့ၣ် တအိၣ်ဒံးဘၣ်မးနီၤ. အဃိန့ၣ် ဒီးမ့ၢ်ကွၢ်က့ၤလၢမုၢ်နံၤမုၢ်သီအဃိန့ၣ် ဖဲ 1991 တုၤလၢ 92 န့ၣ် အဝဲန့ၣ် ခီမီ ထံကီၢ်လၢအမၤသကိးအါဖဲန့ၣ်တဖျၢၣ်န့ၣ် အဝဲဘိးဘၣ်ရၤက့ၤတၢ်သဘျ့ ယသိးလၢ Republic အဝဲဘိးဘၣ်တၢ်သဘျ့ယသိး Serbia, Montenegro, ဒီးအဝဲဒၣ်န့ၣ် အဝဲအိၣ်တ့ၢ်ဒံး ဘၣ်ဆၣ်န့ၣ် ပှၤလၢအဂၤတဖၣ်န့ၣ် ပတဲလဲၣ် အဝဲဒၣ်အဘိးဘၣ်ရၤတၢ်သဘျ့ ယီၤ Croatia ဒီး Slovenia န့ၣ် ဘိးဘၣ်တၢ်သဘျ့, ဘိးဘၣ်တၢ်သဘျ့ဝံၤလၢခံန့ၣ် Germany န့ၣ် ပာ်အဝဲတူၢ်လိာ်သူသ့ ခီမီပာ်ပနီၣ်ဝဲအထံအကီၢ် ဒီးလၢခံဒီးထံကီၢ်လၢအဂၤသ့ၣ်တဖၣ်န့ၣ် ပိာ်ထွဲထီၣ်ခံမးလၢန့ၣ် အဃိဒီးမ့ၢ်ကွၢ်က့ၤဒီး တၢ်သံကွၢ်အိၣ်ထီၣ်လၢ ဘၣ်မနုၤဃိလၢ အဝဲဒၣ် Yugoslavia န့ၣ် ဘၣ်လီၤပှီၢ်လဲၣ် ခီမီန့ၣ် စးထီၣ်ဖဲ အဝဲပတဲမးလၢ အဝဲ Yugoslavia အခိၣ် မ့ၢ်ကိးလၢ Josip Broz Tito န့ၣ် ဖဲအဝဲသံဝံၤလီၢ်ခံန့ၣ်ဒီး ပတဲမးလၢ Yugoslavia န့ၣ်လၢခံန့ၣ် တၢ်ဘၣ်ဂီၢ်ဘၣ်ဒွးတအိၣ်လၢၤဘၣ်မးနီၤ. အဝဲတၢ်ဘၣ်လီၤဘၣ်ဒွးတအိၣ်ဘၣ်ဒီး ပှၤလၢထီၣ်က့ၤလၢခံရဲၣ်န့ၣ် ပတဲမးလၢတတီဒီးတၢ်အၢၣ်လီၤမ့ၢ်ဂ့ၤ တၢ်လၢပှၤတကလုာ်တကလုာ်န့ၣ် အါတက့ၢ်လၢယၤသိးလၢကိးဝဲ chauvinist န့ၣ် ဟဲပၢၢ်ထီၣ်မ့ၢ်ဂ့ၤ ဒီးလၢခံလၢကဲ တၢ်အ့ၣ်လိာ်ဝါလိာ်ဒီး ပတဲမးလၢခံကတၢၢ်န့ၣ်ဒီး ပတဲမးလၢ Serbia နာ်က့ Montenegro နာ်က့ဒီး ခီမီန့ၣ် ခီမီတဲစ့ၢ်ကီးလၢ ဖဲန့ၣ်အအိၣ် ပတဲလၢခံဒီး 1992 ဒီး အဝဲတတူၢ်လိာ်ဝဲဒၣ် Yugoslavia ဘၣ်ဒီး ခွဲးထုးဖးက့ၤအသးမးနီၤ. အဃိန့ၣ်ဒီး မ့ၢ်ကွၢ်ကဒါခဲခဲအံၤန့ၣ် Yugoslavia ခဲခဲန့ၣ် အကဲဝဲထံကီၢ်တဘ့ၣ်လၢ Yugoslavia န့ၣ် ခဲခဲန့ၣ် အဝဲကိးလၢ အဝဲဒၣ် ပတဲလၢ အဝဲ Serbia န့ၣ် ခဲခဲန့ၣ် ကဲဝဲ ကဲက့ၤဝဲဒၣ်လၢ Yugoslavia မး မ့ၢ်ကွၢ်ဃီန့ၣ် ဒီးပတဲမးလၢ 2003 န့ၣ် အဝဲ Yugoslavia န့ၣ် အဝဲကိးကဒါက့ၤအမံၤလၢ Serbia မးနီၤ. အဝဲန့ၣ်ကိးကဒါအမံၤ ဒီး ပတဲမးလၢ အဝဲလၢတၢ်စံၣ်စိၤတဲစိၤအပူၤအဂီၢ်ဒီး စးခီၣ်ထံးအီၤဒုးလၢ ပတဲလဲၣ်နီၢ်ကီၢ်လၢ Serbia မး ဘၣ်ဆၣ်လၢခံလီၤဒီး တုၤလၢလီၤပှီၢ်လီၤက့ၤကိးကဒါက့ၤမံၤလၢ Serbia မးနီၤ ယတဲနီၤ. အဝဲဒီး လၢခံကတၢၢ်ဒီးဖဲ 2006 န့ၣ်ဒီး Montenegro န့ၣ် ဘိးဘၣ်ရၤက့ၤတၢ်သဘျ့မးနီၤ. ဒီးအဝဲဒၣ်ပတဲမးလၢ Montenegro န့ၣ် မၤတ့ၢ်က့ၤတၢ်သဘျ့မး ပတဲကတိၤလၢအနာ်က့ Montenegro တၢ်သဘျ့န့ၣ် လဲၤဝဲဒၣ်လၢ referendum မး တမ့ၢ်လၢတၢ် တမ့ၢ်အသးလၢပတဲလၢအကဘၣ်ဘိးဘၣ်ရၤလီၤန့ၢ်ဆူၣ်ဝဲဘၣ် မၤဝဲဒၣ်လၢ referendum လၢတၢ်ဖးဖီခိၣ်မးနီၤ. အဃိန့ၣ် ပမ့ၢ်ကွၢ်အသးလၢ Serbia အဝဲ Yugoslavia လီၤပှီၢ်န့ၣ် မ့ၢ်ကွၢ်က့ၤန့ၣ် တၢ်လၢပမ့ၢ်တဲတၢ်ကတိၤယဲသိးလၢ တၢ်လၢ federal န့ၣ် မ့တမ့ၢ်လၢ နကဲဝဲပှၤတကလုာ်ဃီဘၣ် ဒီးမ့တမ့ၢ်လၢတၢ်နာ်လိာ်သး တၢ်အဲၣ်တၢ်ကွံအိၣ်လိာ်သးဘၣ် ဒီးမ့တမ့ၢ်လၢ နပာ်သးလဲၢ်လဲၢ်ထီထီဒီး နတၢ်ဆိကမိၣ်လဲၢ်လဲၢ်ထီထီန့ၣ် federal န့ၣ် အဂၢၢ်ကျၢၤ တညီဘၣ်မး. တၢ်အ့ၣ်လိာ်ဝါလိာ်အိၣ်ထီဘိဒီး ဒ်သိး Yugoslavia န့ၣ် ဘၣ်လီၤပှီၢ်ဝဲမး အဝဲန့ၣ် ဆူညါတခါန့ၣ် ယကတဲဒီးတခါမးနီၤ. အဝဲန့ၣ် တၢ်ဘျုးလီၤ ဘၣ်ဃးလၢ Yugoslavia အဂ့ၢ်မးနီၤ.